ဒဲး, တနံၤညါအံၤန့ၣ် လါ December အသီ 20, 2020, Sunday မုၢ်ဒဲး, ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. တၢ်ကစီၣ်ခဲအံၤအခိၣ်တီမ့ၢ်ဝဲဒၣ် လၢကီၢ်ခိၣ် Donald Trump အဂီၢ်န့ၣ် 2020 တၢ်ဃုထၢဝဲအံၤတဝံၤလၢၤနီတဘျီဘၣ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်လဲၣ်နီၤ, တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကီၢ်ခိၣ် Donald Trump အဲၣ်ဒိးဝဲဒၣ်လၢ Supreme Court ကွီၢ်ဘျီလၢအထီကတၢၢ်နီၤ လၢကီၢ်အမဲရကၤနီၤ ကဃၣ်ကဒါက့ၤ ကဘိးကဒါက့ၤဝဲဒၣ် Pennsylvania တၢ်ဃုထၢအဆၢနီၤ. ဒီးလၢအပူၤကွံာ်န့ၣ် ကီၢ်ခိၣ် Donald Trump ဒီးအဝဲန့ၣ်အ campaign ဒီးဝဲန့ၣ် တီထီၣ်ဒၣ်ကွီၢ်မ့ၣ်တအါန့ၢ်ဒံး တစှၤန့ၢ်ဒံးအခါ 50 ဘၣ်နီၤ, လိာ်ကွီၢ်ဝဲဒၣ်ကီၢ်စဲၣ်သ့ၣ်တဖၣ် လၢ Joe Biden နၢၤတဖၣ် လၢကဃၣ်ကဒါက့ၤဝဲဒၣ် အတၢ်ဝဲန့ၣ် ဃုထၢအဆၢမ့ၢ်ဂ့ၤနီၤ, လၢကတၢၢ်ကွံာ်ဝဲဒၣ် တၢ်ဖးသ့ၣ်တဖၣ်မ့ၢ်ဂ့ၤ ဒ်န့ၣ်သ့ၣ်တဖၣ်, ဒီးခဲခဲအံၤန့ၣ်နီၤ ကီၢ်ခိၣ် Donald Trump ဒၣ်ဝဲနီၤ လၢလါ December 14 သီန့ၣ် ပှၤလၢအဟ့ၣ်ဝဲဒၣ် electoral vote သ့ၣ်တဖၣ် လဲၤဟ့ၣ်လီၤအတၢ်ဖးဝံၤလံ, ဒီးတၢ်ထံၣ်ဝဲဒၣ်လၢ Joe Biden မၤနၢၤတၢ်ဒ်တၢ်ခးတယာ်ပာ်အသိး, ဘၣ်ဆၣ်ဒီးကီၢ်ခိၣ် Donald Trump တနံၤညါအံၤန့ၣ်နီၤ အဝဲတီထီၣ်ဝဲဒၣ် petition နီၤ, petition န့ၣ်ကဲဒၣ်တၢ်ပတံထီၣ်, အဝဲပတံထီၣ်ဝဲဒၣ်လၢ Supreme Court လၢအမ့ၢ်ဒၣ်ကွီၢ်ဘျီလၢအထီကတၢၢ် လၢကဘိးကဒါက့ၤဝဲဒၣ်နီၤ လါ November 3 သီတၢ်ဃုထၢအဆၢ ဘၣ်ဃးဝဲဒၣ်ဒီး Pennsylvania ကီၢ်စဲၣ်န့ၣ်လီၤ. ဒီးအဝဲဃ့ထီၣ်ဝဲဒၣ်အဝဲန့ၣ် ကွီၢ်ဘျီလၢအထီကတၢၢ်မ့ၢ်နီၤ, ဘၣ်ဃးဝဲဒၣ်လၢ mail in ballot နီၤ, အဝဲန့ၣ်တၢ်ဖးလၢဘၣ်တၢ်ဆှၢလၢအဝဲန့ၣ်လံာ်ဒၢသ့ၣ်တဖၣ်န့ၣ်နီၤ ဒ်သိးတၢ်ကတၢၢ်ကွံာ်အဂီၢ်, ဒီးအဂၤတမံၤန့ၣ်နီၤ အဝဲအဲၣ်ဒိးစ့ၢ်ကီးဝဲဒၣ်လၢ ကွီၢ်ဘျီလၢအထီကတၢၢ်ကဟ့ၣ်အီၤတၢ်ပျဲလၢ Pennsylvania General Assembly နီၤ, ကဃုထၢဒီးဝဲအကစၢ် elector နီၤ, လၢပှၤကဟ့ၣ်ဝဲဒၣ် elector တၢ်ဖး ဒီးအဝဲန့ၣ် ကဟ့ၣ်ကဒါက့ၤ elector တၢ်ဖးအဂီၢ်နီၤ, ဒီး petition တခါအံၤန့ၣ်နီၤ အဝဲဃ့ထီၣ်ဝဲဒၣ်တၢ်ခဲလၢာ်ခဲဆ့ပာ်ဃုာ်စ့ၢ်ကီးဝဲဒၣ်ဒီးနီၤ, အဝဲန့ၣ်ကတီထီၣ်ဝဲဒၣ် elector အသီနီၤ, လၢအဝဲန့ၣ်က ဘၣ်မနုၤဃိလဲၣ်နီၤ, Pennsylvania elector ဒၣ်ဝဲန့ၣ်နီၤ အဝဲသ့ၣ်ကွၢ်ဝဲဒၣ်လၢအဝဲသ့ၣ်ကီၢ်စဲၣ်န့ၣ် မတၤနၢၤလဲၣ်, ဒီးပှၤလၢအနၢၤတဂၤန့ၣ် အဝဲလဲၤဟ့ၣ်လီၤဝဲဒၣ် အဝဲ electoral vote မ့ၢ်နီၤ, ဒီးပှၤသ့ၣ်တဖၣ်အံၤန့ၣ် တၢ်ဃုထၢအီၤနီၤ, ပှၤဃုထၢပာ်အီၤတချုးဒံးလၢအဝဲန့ၣ် ကီၢ်အမဲရကၤမၤဒံးတၢ်ဃုထၢဖးဒိၣ်ဘၣ်, တလါခံလါတၢ်ဃုထၢဆိပာ်စၢၤအီၤ, ဒီးအဝဲသ့ၣ်ကဘၣ်ဆိၣ်လီၤဝဲဒၣ်အသး ဒီးကဘၣ်တဲဒၣ်နီၤ, ယကမၤလၢပှဲၤအံၤမူဒါနီၤ, ပှၤလၢအနၢၤဝဲဒၣ် popular vote လၢကီၢ်စဲၣ်တဂၤဝဲန့ၣ် ယကဟ့ၣ်လီၤ electoral vote ဝဲအံၤနီၤ, အဝဲသ့ၣ်ဘၣ်မၤဝဲဒၣ်သ့စခါဝဲဒၣ်ဒ်န့ၣ်, ဒီးအဝဲသ့ၣ်ကွၢ်ဝဲနီၤ, ပှၤလၢအနၢၤဝဲဒၣ် popular vote န့ၣ် အဝဲသ့ၣ်ဟ့ၣ်လီၤဝဲလီၤနီၤ. အဃိသတးန့ၣ် ပှၤလၢအကဟ့ၣ်တၢ်ဖးလၢအမ့ၢ် electoral vote တဂၤန့ၣ် မ့ၢ်အကဲဝဲဒၣ် Republican Democrat ဂ့ၤအရ့တတိာ်ဘၣ်နီၤ, အဝဲဆိၣ်လီၤသးဒီးအဝဲဘၣ်မၤဝဲဒၣ်ဒ်သိးအအၢၣ်လီၤဝဲဒၣ်အသိးနီၤ. အဃိသတးန့ၣ်နီၤ ကီၢ်ခိၣ် Donald Trump ဒီးအ lawyer attorney မ့ၢ်နီၤ အပီၢ်ရီလၢအမ့ၢ်ဒၣ် Rudy Giuliani ဟီဒ်န့ၣ်နီၤ အဝဲသ့ၣ်ဟီဒ်န့ၣ်နီၤ အဲၣ်ဒိးဝဲဒၣ်လၢနီၤ တၢ်ကဆီတလဲဝဲဒၣ် elector နီၤ, ဒီးတၢ်ဃုထၢဝံၤလံ ဒီးပှၤသ့ၣ်ညါလၢ Pennsylvania န့ၣ်နီၤ ပှၤဟ့ၣ်တၢ်ဖးအါကတၢၢ်န့ၣ် Joe Biden န့ၢ်ဘၣ်ဒီး ပှၤဟ့ၣ် Joe Biden တၢ်ဖးလံ, ဘၣ်ဆၣ်ဒီးအဝဲအဲၣ်ဒိးဘိးကဒါက့ၤဒၣ်တၢ်ခဲလၢာ်အံၤမ့ၢ်နီၤ, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ကွီၢ်ဘျီလၢအထီကတၢၢ်ဝဲအံၤန့ၣ်နီၤ တမ့ၢ်လၢအဝဲန့ၣ် အကဘိးကဒါက့ၤဝဲဒၣ်တၢ်ဃုထၢတဘျီညါအဆၢဘၣ်နီၤ, တလီၤဂာ်လၢအကမၤဝဲဘၣ်. ဘၣ်မနုၤဃိလဲၣ်နီၤ လၢအပူၤကွံာ်န့ၣ် ကီၢ်ခိၣ် Donald Trump ဒီးအ campaign ဒၣ်ဝဲန့ၣ် တီထီၣ်ဝဲဒၣ် ကွီၢ်မ့ၣ်န့ၣ်နီၤ အါန့ၢ်ဒံးအခါ 50 ဒံး, ဒီးအဝဲန့ၣ်ကွီၢ်ဘျီဒၣ်ဝဲနီၤ အဝဲသ့ၣ်ကွၢ်ဝဲဒီးတထံၣ်န့ၢ်ဒၣ်တၢ်အုၣ်ကီၤဘၣ်အဃိန့ၣ်နီၤ အဝဲအလိာ်ကွီၢ်ဝဲဒၣ်တၢ်သ့ၣ်တဖၣ်န့ၣ် တၢ်တြူာ်ကွံာ်အတၢ်ခဲလၢာ်ခဲဆ့လံ. ဘၣ်ဆၣ်ဒီးနီၤ တုၤလၢခဲအံၤဒၣ်လဲာ် အဝဲအသးတမံဒံးဘၣ်ဒီး တချုးတုၤဒ်လီၤလၢအဝဲန့ၣ်လါ January 6 သီဖဲ အဝဲန့ၣ် Congress ပာ်ဖှိၣ်ဝဲဒၣ် electoral vote ဒံးဘၣ်န့ၣ် အဝဲအဲၣ်ဒိးဝဲဒၣ်လၢနီၤ Supreme Court ကဟ့ၣ်အီၤတၢ်ပျဲ လၢကဃုထၢက့ၤဝဲဒၣ် elector အသီလၢ Pennsylvania ဖဲန့ၣ်နီၤ. ဒီးနမ့ၢ်ကွၢ်န့ၣ်နီၤ Joe Biden န့ၣ်နီၤ အဝဲန့ၣ် အဒိးန့ၢ်ဘၣ် electoral vote န့ၣ် 306 ခး, ဒီး Donald Trump န့ၣ် ဒိးန့ၢ်ဘၣ်ဒၣ် 232, ဒီးပှၤတဂၤလၢကနၢၤဝဲအဂီၢ်န့ၣ် ကဘၣ်ဒိးန့ၢ်ဘၣ်ဒၣ် 270 မ့ၢ်နီၤ. အဃိသတးန့ၣ်နီၤ Donald Trump ပတံထီၣ်ဝဲတၢ်အံၤမ့ၢ်န့ၢ်ဒၣ်လဲာ်နီၤ, ဒီးအဝဲမ့ၢ်နၢၤဒၣ် Pennsylvania ဒၣ်လဲာ်နီၤ, တမ့ၢ်လၢ Joe Biden ကရှုံးဘၣ်နီၤ. အဃိသတးန့ၣ် Trump အ campaign ဒီး allies နီၤ, ဒ်သိးအသိမှံဒီးပှၤမၤသကိးသ့ၣ်တဖၣ်နီၤ, အဝဲသ့ၣ်တဖၣ်နီၤ စရၣ်လီၤဝဲဒၣ်နီၤ တၢ်ကစီၣ်လၢအမ့ၢ်ဝဲဒၣ် voting fraud မ့ၢ်နီၤ. အဃိသတးန့ၣ်နီၤ ဒ်သုမ့ၢ်ဝဲဒၣ်ပှၤဒိကနၣ်တၢ်ဖိသ့ၣ်တဖၣ်အသိးနီၤ, သုဆိကမိၣ်ဝဲဒၣ်ကီၢ်ခိၣ် Donald Trump အတၢ်ဂဲၤလိာ်ဝဲအံၤန့ၣ်နီၤ မ့ၢ်အကမၤတၢ် အကမၤနၢၤတၢ်ဒံးဧါ တမၤနၢၤဧါနီၤ ကွဲးလီၤဝဲဒၣ်သု comment တဖၣ်န့ၣ်တက့ၢ်နီၤ. ဒီးသုမ့မ့ၢ်ပှၤကွၢ် channel လၢအဆိကတၢၢ်န့ၣ်နီၤ သးပ့ၤနီၣ် subscribe လၢ video ဖီလာ်တဂ့ၤနီၤ. တၢ်ဂီၤဂီၤဖိတက့ၢ်န့ၣ် subscribe လီၤနီၤ. ဘျီဒ်န့ၣ်နီၤ ဟ့ၣ် thumbs up စ့ၢ်ကီးန့ၣ်တက့ၢ်. တၢ်ဘျုး.